Hello. ခီလီၤပညီဟဲကွၢ်တဂၤခံမးယကတဲနီၤ, သုကွၢ်ဖဲအံၤနီၤ, ဒီပုၢ်ဝဲၢ်အဝဲဒၣ်ယအဲၣ်ဒိး share ဝဲဒၣ် video file တခါခံခါလၢဘၣ်ဃးလၢဟုသး အထၢၣ် 700 လၢသီလဲၤထၣ်ထံကၢၢ်ခိၣ်န့ၣ်မ့ၢ်နီၤ, အကဲတၢ်ကစီၣ် update သးလံမ့ၢ်နီၤ, အကဲဝဲဒၣ်လၢ ဖဲဖဲအံၤအဝဲဒၣ် တၢ်ကစီၣ်လၢပကိးဒၣ် reporter တခါန့ၣ်မ့ၢ် အဝဲသ့ၣ်လဲၤ interview ဝဲဒၣ်ပှၤသဝီဖိတနီၤဒီး အဝဲပှၤဘၣ်မူဘၣ်ဒါလၢသီလဲၤထၣ်တနီၤမ့ၢ် ဘၣ်ဃးလၢဟုသးအထၢၣ် 700 န့ၣ် ဖဲမဟါန့ၣ် အ video တခါအံၤန့ၣ် အကဲဝဲဒၣ်လၢ video တခါန့ၣ် အကဲဝဲဒၣ်လၢဘၣ်ဃးလၢ တၢ်ကစီၣ်တခါအံၤ กันที่บ้านแม่สามแลบ อำเภอศพเมย จังหวัดแม่ฮ่องสอนนะคะ ล่าสุดขณะนี้ทางปลัดอำเภอศพเมยค่ะ ได้ลงพื้นที่มาที่บ้านแม่สามแลบแล้วนะคะ หลังจากที่ช่วงเที่ยงที่ผ่านมานะคะ มีชาวบ้านเองก็ได้ยินเสียงปืนนะคะ ที่ในลักษณะของการยิงปืนขึ้นฟ้าห้านัดนะคะ จากฝั่งของฐานพม่าที่อยู่ตรงข้ามบ้านแม่สาม အခီပညီ အဝဲတၢ်ပမၤတၢ်ကစီၣ်ဂၤန့ၣ် အဝဲဒၣ်အိၣ်ဆၢထၢၣ်ဝဲဒၣ်တြီဖဲသီလဲၤထၣ်လီၤ ဒီးကွၢ်ဟီၣ်ထံဝၣ်ကီးနာ်က့ပယီၤအိၣ်တၢ်လီၢ်မ့ၢ်နီၤ, အဝဲဒၣ်အဝဲတဲဝဲဒၣ်လၢအခီပညီ ဖဲမဟါကတနံၤန့ၣ် ဖဲမုၢ်ဃ့ၢ်လီၤဝံၤလီၢ်ခံ မုၢ်ထူၣ်မုၢ်ဃ့ၢ်လီၤတပၤန့ၣ် ကဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ်လၢကျိသီၣ်မ့ၢ် ကျိသီၣ်နာ်က့ပှၤတခးဘၣ်ဝဲ ပှၤခးတၢ်လၢမူခိၣ်ဒ်သိးပှၤဆ့ဆီၣ်ဝဲဒၣ်မ့ၢ်ပယီၤန့ၣ် အဆ့ဆီၣ်ဝဲဒၣ် အဝဲဒၣ်ဆ့ဆီၣ်ခးကျိယဲန့ၣ်မ့ၢ် အဃိန့ၣ် ပှၤသဝီဖိန့ၣ် ပျံၤတၢ်ဖုးတၢ်နီၤ, ပျံၤတၢ်ဖုးတၢ်ဘျီဒ်န့ၣ် အဝဲဒၣ် အဝဲတၢ်ကစီၣ် reporter နၢ်ဟူဝဲဒၣ်ဘျီဒီး အဝဲသ့ၣ်န့ၣ်လဲၤလီၤဝဲဒၣ်လၢသီလဲၤထၣ် လဲၤပၣ်ဃုာ်စ့ၢ်ကီးဝဲဒၣ်ဒီး ပှၤဝဲဒၣ်ယိၤသုးတနီၤ ပၣ်ဃုာ်ဝဲဒၣ်ဒီးပလးမ့ၢ်နီၤ, လၢကလဲၤဃုသ့ၣ်ညါဝဲမ့ၢ်တၢ်မၤသးကလဲၣ်ကလဲၣ်နီၤ, အဃိန့ၣ် တနံၤညါအဝဲသ့ၣ်လဲၤလီၤဝဲဒၣ်လၢ အဝဲသီလဲၤထၣ်လီၤဒီးလဲၤဃုသ့ၣ်ညါဝဲဒၣ် တၢ်ကဲထီၣ်သးမ့ၢ်နီၤ ဘၣ်ဃးဒီးဟုသးထၢၣ် 700 နီၤ ဒီးသိပှဲၤဒၢလၢသိတနီၤဖဲန့ၣ်နီၤ, အဃိန့ၣ် အဝဲသ့ၣ်လဲၤ interview ဝဲဒၣ် นี้นะคะ ก็ทำให้ชาวบ้านนั้นตกใจนะคะ แล้วก็มีสองครอบครัวที่อพยพไป ซึ่งก่อนหน้านั้นก็มีสองครอบครัวแล้วนะคะ ตั้งแต่ที่มีกองข้าวปริศนามาตั้งอยู่ที่บ้านแม่สามแลบ ตั้งแต่วันที่ 20 มีนาคม ทำให้ชาวบ้านเองก็เป็นห่วงเรื่องความปลอดภัยนะคะ ခီပညီဟုသးန့ၣ် အဝဲပှၤစးထီၣ်တီဝဲဒၣ်လၢသီ 20 မ့ၢ်အဃိန့ၣ်န့ၣ် အကဲဝဲဒၣ်အိၣ်ဖဲန့ၣ်ကကလီၤဒီးဟုသးန့ၣ် မၤသး ပှၤကအကစၢ်တအိၣ်ဘၣ်ဘျီဒီး ပှၤဆှၢတၢ်န့ၣ်မ့ၢ်တဂၤလၢပှၤတသ့ၣ်ညါဘၣ်. ဘၣ်ဆၣ်သနာ်က့ခဲအံၤ အဝဲတၢ်ကစီၣ်လဲၤ interview ဝဲဒၣ်လီၤအဖျါအီၤလံမ့ၢ်နီၤ. ခီပညီ ပှၤသဝီဖိဒီးအိၣ်ဝဲဖဲန့ၣ် ဟုသးန့ၣ် အိၣ်ဖဲန့ၣ်ယံာ်ယံာ်န့ၣ် အအိၣ်ပှၤအိၣ်ဝဲဒၣ်လၢ ပယီၤအဘၢၣ်စၢၤ ယိၤအဘၢၣ်စၢၤဒီး KNU အဘၢၣ်စၢၤဖဲန့ၣ် အပျံၤတၢ်ယဲမ့ၢ်တၢ် ပှၤသဝီဖိဘၣ်ဖံးအီၣ်မၤအီၣ်ဖဲန့ၣ် အပျံၤတၢ်အဃိန့ၣ် အဝဲသ့ၣ်ဂဲၤလိာ်ဝဲက့ဘျီန့ၣ် အဝဲဒၣ်ဖဲန့ၣ် ပလး မဟါတနံၤန့ၣ် ပလးဒီးအဝဲဒၣ်ပှၤ ဘၣ်မူဘၣ်ဒါတနီၤလဲၤဆဲးကွၢ်ဝဲဒၣ်မ့ၢ်အဃိန့ၣ် ဘျီဒီးလဲၤ interview ဝဲဒၣ် ဘၣ်ဃးလၢ ไอ้พวกที่แบกอะ เออ เขาบอกว่ามาจากเมียวดีฝั่งนู้นน่ะ ข้ามมา มา 12 คน เขายังบอกอยู่ เขาไปนั่งกินข้าวอยู่ ไปพรุ่งนี้ได้ก็ยิ่งดี เย็นนี้ได้ก็ยิ่งดี คือกลัว ခီပညီပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢက့ၤကၠီၤက့ၤဟုသးတခါန့ၣ်မ့ၢ်နီၤ, က့ၤကၠီၤက့ၤလၢအဆိအချ့မ့ၢ် တနၤမ့ၢ်ဂ့ၤ ခဲမုၢ်ဆ့ၣ်မ့ၢ်ဂ့ၤ ခီပညီနကၠီၤဒံဆိဒီးဒံဂ့ၤလီၤမ့ၢ်ဒၣ်ပှၤသဝီဖိန့ၣ် အဝဲသ့ၣ်ပျံၤတၢ်က့မ့ၢ်, အဃိန့ၣ် အဲၣ်ဒိးတဲပဒီပုၢ်ဒီဝဲၢ်ဒၣ် တနီၤနီၤတဲလၢယိၤအီၤ တနီၤနၢ်ပၢၢ်ယိၤယံဘၣ်န့ၣ်ဧါ, ဘျီဒီးအဲၣ်ဒိးရှဲပၠးတစဲးဖိကန့ၣ်လီၤမ့ၢ် ဘၣ်ဃးလၢဟုသးထၢၣ် 700 န့ၣ်, ဒီးခဲခဲအံၤန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်ဝဲဒၣ်ကါလံမ့ၢ်နီၤ, စးထီၣ်တီလၢကက့ၤဆှၢဝဲလီၤမ့ၢ်, နာ်က့တချုးလၢပလဲၤဖဲန့ၣ်ဘၣ်ဒီးန့ၣ် ကတဲဆိလၢဘၣ်ဃးလၢ အကဲဝဲဒၣ်ပှၤလဲၤ interview သဝီဖိဘၣ်ဃးလၢဟုသးထၢၣ် 700 န့ၣ်, ဖဲဖဲန့ၣ် အဝဲဒၣ်ပှၤဘၣ်မူဘၣ်ဒါတဂၤလၢတဲသကိးတၢ်ဒီးပယီၤ ခီပညီပှၤအဝဲသ့ၣ်အိၣ်လၢမူဒါလၢဘၣ်ဃးလၢထံဆၢကီၢ်ဆၢမ့ၢ်နီၤ, ခီပညီခဲခဲန့ၣ် ဟုသးန့ၣ် အကစၢ်ဖျါလံမ့ၢ်ဒၣ်ပယီၤတၢ်, ပယီၤန့ၣ် တမ့ၢ်လၢပယီၤလၢတၢ်ဖီခိၣ်တၢ်ဖီလာ် ပယီၤလီၤဖဲအယဲၢ် သီလၢထၣ်ကွၢ်ဃီၤဝဲဒၣ် ပယီၤတဖုန့ၣ် အိၣ်ဖဲမဲရထၣ်တဖုန့ၣ်လီၤမ့ၢ်နီၤ, ပယီၤတၢ် ပယီၤနာ်က့န့ၣ် ခဲခဲအဝဲသ့ၣ်န့ၣ် တၢ်အီၣ်တၢ်အီတအိၣ်လၢၤဘၣ်နီၤ, ဘူးလၢကလီၤဒိသံလံမ့ၢ် အဝဲသ့ၣ်နာ်က့န့ၣ် အဃိန့ၣ် တၢ်ဘၣ်မနုၤဃိလဲၣ် အကဲဝဲဒၣ် ဟုသးတခါအံၤန့ၣ် ပှၤသံကွၢ်သံကွၢ်ဝဲဘျီဒ်န့ၣ် ယိၤနာ်က့တဲတမ့ၢ်သးတၢ်ဘၣ်ဒီး ယိၤဒီးတမ့ၢ်အတၢ်ဘၣ်ဒီး တဲဝဲတမ့ၢ်အတၢ်ဘၣ်နာ်က့ ပှၤအါဂၤန့ၣ် ဆိကမိၣ်ဝဲဒီးပဲာ်ထံနီၤဖးဝဲဒၣ်ဘၣ်ဃးလၢဟုသးထၢၣ် 700 န့ၣ် မတဂၤတၢ်မတဂၤတၢ်လီၤဒီး တမ့ၢ်ပှၤတၢ်ဘၣ်ဒီးပှၤတတဲနီတဂၤဘၣ်န့ၣ် ခဲခဲဝဲဒၣ်ကဲပယီၤတၢ်န့ၣ်မ့ၢ်လံ နာ်က့မတဂၤဆှၢလဲၣ်အီၤဒ်န့ၣ် လၢတၢ်တဲသကိးအဖီခိၣ် ဖဲတၢ်ကစီၣ်ခါအံၤပာ်ဖျါန့ၣ် အကဲဝဲဒၣ်ဒ်သိးလၢ တမ့ၢ်ဝဲဒၣ်ယိၤအဆှၢဘၣ်မ့ၢ် အကဲဝဲဒၣ်လၢ ခီဖျိသးလၢခဲခဲန့ၣ် စးဒးပၠးန့ၣ် အိၣ်ထီၣ်ဝဲဒၣ်လၢ ဝ့ၢ်ပူၤနီၤ ခီဖျိလၢခဲတၢ်သဘံၣ်သဘုၣ်ပှၤအါဂၤသ့ၣ်ညါဝဲဒၣ်လၢကီၢ်ပယီၤပူၤ စးဒးပၠးတၢ်မၤသံတၢ်မၤဝီတၢ် တၢ်သ့အနါသ့ၣ်တဖၣ်န့ၣ် အိၣ်ထီၣ်အဃိန့ၣ်န့ၣ် ပှၤကလုာ်ဒူၣ်ပှဲၤဖုလဲၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲအဃိသတးန့ၣ် အပူၤကွံာ်န့ၣ် လၢ သုးလၢအအိၣ်လၢသီလဲၤထၣ်ကွၢ်ဃီၤန့ၣ် သုးဖဲလဲၣ်တဖုဖုလၢမ့ၢ် အိၣ်လၢထံဆၢကီၢ်ဆၢန့ၣ် အဝဲသ့ၣ်န့ၣ် အတၢ်အီၣ်န့ၣ် ပှၤဆှၢန့ၢ်အီၤတနံၣ်တဘျီ တနံၣ်ခံဘျီ ဟဲမးမးလီၤမ့ၢ် ဟဲလီၤလၢတချံဘၣ်လီၤမ့ၢ် ဟဲလီၤလၢအဝဲသ့ၣ်ကစၢ်ကီၢ်ပာ်လၢကျဲလၢထံဝၣ်ကီၢ်ပာ်လၢကီၢ်ပယီၤအဃၢၤထံးပာ်လီၤမ့ၢ်နီၤ အဃိန့ၣ် ဘၣ်ဃူဘၣ်ဃးပှၤကညီလၢ ခဲခဲအံၤန့ၣ် ခီဖျိသးလၢ ပှၤအါဂၤသ့ၣ်ညါလၢပယီၤန့ၣ် တၢ်ပံးအကျဲအပူၤ တၢ်ပံး အဝဲဒၣ် အကျဲလၢကၠီၣ်လၢအဃိန့ၣ် အဝဲ ဆၢကတီၢ်ဘၣ်လၢပှၤကန့ၢ်ဘၣ်တၢ်အီၣ်န့ၣ် တၢ်အီၣ်တဟဲဘၣ်န့ၣ် အဝဲသ့ၣ်န့ၣ် လီၤဒိလီၤယွၤလီၤန့ၣ် အခိၣ်အနၢ်န့ၣ် ဆှၢန့ၢ်အီၤတၢ်အီၣ်, ဆှၢန့ၢ်အီၤတၢ်အီၣ်ဒ်န့ၣ် အဝဲ ဟဲဝဲလၢထံကျဲ ဟဲဝဲတသ့လၢၤဘၣ် တၢ်ဘၣ်မနုၤဃိလဲၣ် လၢခိၣ်နူာ်ခိၣ်န့ၣ် ကျဲတၢၢ်တၢၢ်န့ၣ် ပှၤအိၣ်တဘျုးဖုမ့ၢ်နီၤ, တၢ်ဘၣ်ယိၣ်အိၣ်မး, အဃိန့ၣ်န့ၣ် အအံၤန့ၣ် အခီပညီ မ့ၢ်ဝဲဒၣ်ပယီၤန့ၣ် ဆှၢန့ၢ်ပယီၤဟုသးလီၤ. ဘၣ်ဆၣ်သနာ်က့န့ၣ် ဆှၢခီဖျိဝဲဒၣ်လၢယိၤကီၢ်ပူၤတပၤ, တၢ်ကစီၣ်တဲဝဲဒၣ်လၢဟးထီၣ်လၢမၠၣ်ဝတံၤ, ဟုသးတခါန့ၣ် ဟးထီၣ်လၢမၠၣ်ဝတံၤလီၤ. တၢ်ဟဲဝဲကျဲတဖျိနီတဘိဒီး ကီၢ်ဆၢ ဒီးအိၣ်ဖဲဖဲဒီး တီၣ်ထီၣ်ဝဲလၢကါဖးဒိၣ်, ဘျီဟဲပာ်လီၤဝဲဒၣ်လၢသီလၢထၣ်သဝီပူၤ, သီလၢထၣ်သဝီန့ၣ် ဟဲလၢကါဖးဒိၣ်နီၤ, နာ်က့န့ၣ် သီလၢထၣ်ထံကၢၢ်ခိၣ်န့ၣ် ကါဖးဒိၣ်လဲၤလီၤတန့ၢ်ဘၣ် ဖဲန့ၣ် ပှၤတီလီၤက့ၤလၢကါဖိနီၤ, အန့ၣ် ခီပညီအဃိန့ၣ် နလဲၤတဲလၢယိၤယိၤန့ၣ် တကျၢၤယီၤမး တၢ်တမ့ၢ်အဆှၢဘၣ်ဒီး တဲတၢ်တဆှၢဘၣ်မးနီၤ, တမ့ၢ်တၢ်ကရၢနီတဖုဘၣ်, နာ်က့ခဲအံၤမးလဲၤမၤက့ၤအနံၤအါသီအါဘျီဒီး ပယီၤန့ၣ် တဲသကိးတၢ်ပှၤမၤတၢ်ကစီၣ်န့ၣ် တဲဝဲဒၣ်ခီပညီဟုသးအီၤဒ်န့ၣ် ပယီၤတၢ်လံ ပယီၤလၢထံဝၣ်ခီအတၢ်, နာ်က့န့ၣ် ကတီၢ်ဃီၤဝဲန့ၣ် တီၢ်ဃီၤတဘူၣ်ဘၣ်, အဝဲဒၣ်ဘၣ်မနုၤဃိလဲၣ်တၢ် ဖဲလၢကီၢ်ဆၢန့ၣ် ပှၤအိၣ်တဘျုးတဖုခံဖုလၢရဲၣ်လိာ်သးမးနီၤ, အဃိန့ၣ် ကွၢ်စူၣ်လိာ်သးအဃိန့ၣ် တီဝဲတဘူၣ်ဘၣ်, ပှၤဒူသဝီဖိန့ၣ် လဲၤတီတဘူၣ်ဘၣ်နီၤ, ပျံၤအသးသမူ အဝဲအပျံၤလၢအသးသမူကဟးမၢ်ယမးနီၤ, ဘၣ်မနုၤဃိလဲၣ် ပှၤကွၢ်စူၣ်နၤတဘျုးဖုလၢထံဆၢကီၢ်ဆၢန့ၣ် နတီတဘူၣ်ဘၣ် ကဲပယီၤတၢ်အီၣ်, ဘၣ်မနုၤဃိလဲၣ် ပှၤအါဂၤန့ၣ် သ့ၣ်ညါလၢခဲခဲန့ၣ် ပယီၤန့ၣ် တၢ်ပတုာ်က့ၤအီၤတၢ်မၤစၢၤ တၢ်ပတုာ်က့ၤအီၤတၢ်အကျိၤအကျဲသ့ၣ်မနုၤသ့ၣ်နီၤ, ခီပညီတၢ်ဖီၣ်ဃံးအီၤလံအဃိန့ၣ် နမ့ၢ်မၤဒၣ်ကဲနမၤသကိးတၢ်လီၤအဃိန့ၣ် ပှၤမၤဟူးတဘူၣ်နီတဂၤဘၣ်, ယိၤ နာ်က့န့ၣ် ဟုသးတခါန့ၣ် ဟးထီၣ်လၢမၠၣ်ဝတံၤ ဟဲပာ်လီၤဖဲသီလဲၤထးဘျီဒ်န့ၣ် ကလဲၤဆှၢဃီၤန့ၢ်ဝဲဒၣ် ပယီၤသုးလၢအိၣ်လၢထံဝၣ်ခီန့ၣ် ဆှၢတဘူၣ်ဘၣ်နီၤ, အဃိန့ၣ် ခဲခဲန့ၣ် လၢအပူၤကွံာ်န့ၣ် ဟုသးန့ၣ် မ့ၢ်မတၤတဂၤတၢ်မတၤတဂၤတၢ် ပှၤအါဂၤစ့ၣ်ဝံၤစါဝဲပှၤ တဘျီတခီၣ်န့ၣ် ပှၤကဆိကမိၣ် ပှၤသဝီဖိန့ၣ် အဝဲသ့ၣ်ဒီသဒၢလီၤအသးဘၣ်, ပှၤကဆိကမိၣ်ဘၣ်ဖုးအီၤလၢအဝဲသ့ၣ်နာ်က့ မ့ၢ်အါပ့ၤဝဲဒၣ်ပယီၤ အဆှၢန့ၢ်ပယီၤတၢ်အီၣ်အပျံၤဝဲက့နီၤ, အဃိတၢ်ကရၢကရိဖဲလဲၣ်တဖုလဲၣ် တမ့ၢ်အတၢ်ဘၣ်န့ၣ် တဲတမ့ၢ်အတၢ်ဘၣ်, ယိၤနာ်က့တမ့ၢ်အတၢ်ဘၣ်ဒီး အဝဲသ့ၣ်တဲတမ့ၢ်အတၢ်ဘၣ်နီၤ, အဃိန့ၣ် နာ်က့အကဲဝဲဒၣ်ဟုသးတခါန့ၣ် အကဲပယီၤတၢ်, ပယီၤအိၣ်လၢ ပယီၤကမ့ၢ်အခိၣ်အနၢ်ဆှၢနီၣ်လၢမၠၣ်ဝတံၤကျဲဘၣ် ယဆိကမိၣ်, ဘျီတဲဝဲဒၣ်လၢတၢ်ခိတၢ်သွဲန့ၣ် ဟ့ၣ်ဝံၤကၠီလံမးနီၤ, တၢ်ခိတၢ်သွဲဟ့ၣ်ဝံၤကၠီလံ, ဟ့ၣ်ဝံၤကၠီလံမး, နာ်က့တၢ်လီၤဆိကမိၣ်တခါမးနီၤ ပှၤအါဂၤန့ၣ် ကဆိကမိၣ်တၢ်လီၤမးအမ့ၢ်မး လၢအပူၤကွံာ်ဟီဒီး ခီဖျိတၢ်တဘၣ်နီတမံၤအဃိန့ၣ် အဝဲသ့ၣ်ဆှၢလၢချံကျဲ, ခဲကဲဟဲဆှၢလၢမၠၣ်ဝတံၤ ဟဲလၢယိၤကီၢ်ကျဲတပၤ ဟဲဝဲနုာ်လီၤလၢ သီလဲၤထး မ့ၢ်အီၤစီၤဖဲန့ၣ်ဘျီဒီး ပာ်လီၤဟုသးအဃိန့ၣ် နဆိကမိၣ်လီၤဆိကမိၣ်ယမးနီၤ, မ့မ့ၢ်တၢ်လၢပှၤဒူဖိသဝီဖိမ့ၢ်မၤအီၣ်မၤအီတၢ်န့ၣ်မးနီၤ, နချံဒီးလ့ၣ်လိၤတန့ၢ်ယံၢ်ဘၣ်နီၤ, ဘၣ်မၤဘၣ်ပျံၤမ့ၢ်ဟုသးထၢၣ် 700 ဒီးတလိၣ်တဲလၢအဂ့ၢ်ဘၣ်နီၤ, ဟုသးတထၢၣ်ခံထၢၣ်မးနတီတန့ၢ်ဘၣ်နီၤ, အခဲအံၤဟုသး 700 န့ၣ် ပှၤဟ့ၣ်အခွဲး ဒီးခီဖျိလၢကမ့ၢ်ဒၣ်လၢတၢ်ခိတၢ်သွဲဒီးအီၣ်ဝဲက့ဒီးကဟ့ၣ်ဝဲအခွဲးဒီးကတီထီၣ်ဝဲ, ဒီးဒ်သိးလၢယိၤကီၢ်ခိၣ်အဝဲသ့ၣ်တဲ မနုၤစ့ထၢမ် ဒ်သိးလၢတၢ် ကွၢ်လၢပှၤဟီၣ်ခိၣ်ဖိတၢ်သးကညီၤမးအဃိန့ၣ်န့ၣ် တၢ်သူၣ်ကညီၤသးကညီၤဖီခိၣ်ဒီး အိးထီၣ်န့ၢ်ဝဲကျဲဆၢ ဟ့ၣ်ဝဲတၢ်ခွဲးတၢ်ယာ်ဒီး အဝဲဒၣ် ကတီထီၣ်ဘၣ်ဝဲဟုသးကဲန့ၣ်လီၤမးနီၤ, ဟ့ၣ်ဝဲကျဲကလီၤ ဒီးတၢ်ခိတၢ်သွဲန့ၣ်ဟ့ၣ်ကၠီလံ, ဘၣ်ဆၣ်သနာ်က့ခဲခဲအံၤန့ၣ် တၢ်ဂီၤမူအသီတခါနီၤ ယပျးသုအဝဲဒၣ် ခဲခဲအဖၢမုၢ်လီၤမးနီၤ ခဲခဲအဖၢမုၢ်လီၤလၢယိၤကီၢ်န့ၣ် အကဲမုၢ်နၤခီမးနီၤ, ယိၤကီၢ်န့ၣ် မုၢ်နၤခီန့ၣ် အဝဲဒၣ် လၢပအိၣ်မုၢ်ဆါခီ ခဲခဲယိၤကီၢ်မုၢ်နၤခီန့ၣ် ဟုသးန့ၣ် အဝဲဒၣ်တၢ်ကဆှၢက့ၤအီၤလီၤမး, ဘၣ်မနုၤဃိလဲၣ် ပယီၤတဲဝဲဒၣ်လၢ ခီပညီ ဟုသးခါန့ၣ် သးတလီၢ်ကီလၢၤဘၣ် ဒီးအမ့ၢ်လီၢ်ကီန့ၣ် အမၤဝဲကသ့ဧါနီၤ, တၢ် မ့ၢ်လီၢ်ကီပှၤတၢ်မ့ၢ်တီဒီး ပှၤတၢ်အိၣ်ဝဲဒၣ်လၢတၢ်ဒုးကကဲထီၣ်ဒၣ်ဖဲထံဆၢကီၢ်ဆၢလၢကခးလိာ်အသးလီၤမးနီၤ, အဃိန့ၣ် ပယီၤနာ်က့ မၤဝဲတဘၣ်လၢၤဘၣ်နီၤ, တၢ်ပှၤသဝီဖိန့ၣ် ဃ့ထီၣ်သးဒ်သိးလၢကဒီသဒၢလီၤ အကစၢ်သးအံၤနီၤ, အဃိန့ၣ် ဟုသးခါန့ၣ် ပယီၤတဲဝဲဒၣ်လၢ သးတလီၢ်ကီလၢၤဘၣ်မး, မ့ၢ်မိၣ်သးက့ၤတီဒီးက့ၤတီ, မ့ၢ်မိၣ်သးသ့ဒီးသ့မးနီၤ, အဃိန့ၣ်န့ၣ် ပှၤသ့တဘူၣ်က့ဘၣ်နီၤ, ပှၤသ့နာ်က့ကမၤကဲလဲၣ်တသ့ၣ်ညါဘၣ်အဃိန့ၣ်န့ၣ် မၤသးဒ်သိးလၢအဝဲသ့ၣ်ကတဲသကိးတၢ်ဝံၤလံခဲခဲန့ၣ် အဝဲဒၣ်ဟုသးန့ၣ် တၢ်ဘၣ်တီထီၣ် ပှၤကတဲာ်ကတီၤထီၣ်ဝဲဒၣ်ကါဖးဒိၣ်လံမးနီၤ, ပှၤကတီထီၣ်ဝဲဒၣ်လီၤခဲခဲအံၤန့ၣ် အဖၢမုၢ်န့ၣ်ကါန့ၣ် တီထီၣ်ဟုသးလံမးနီၤ, နာ်က့တီထီၣ်ဝဲန့ၣ် လၢဃိၣ်နံၤခိၣ်န့ၣ် ကဘၣ်တီဝဲလၢကါဖိဘျီန့ၣ် ကဘၣ်က့ၤထီၣ်ဝဲဒၣ်လၢ အဝဲဒၣ်လၢကျဲမုၢ်လါ ကျဲဖးဒိၣ်ကပၤန့ၣ် ကဘၣ်တီထီၣ်က့ၤလၢကါဖးဒိၣ်, ကါဖးဒိၣ်အပူၤက့န့ၣ်မးနီၤ, ဘၣ်မနုၤဃိလၢကါဖးဒိၣ်န့ၣ် လဲၤလီၤဝဲတန့ၢ်ဘၣ် လၢထံနံၤခိၣ်န့ၣ် အအံၤန့ၣ် ပျးသုတၢ်ဂီၤမူတစဲးဖိ အအံၤန့ၣ် အဖၢမုၢ်လီၤမးနီၤ, အကဲဝဲဒၣ်တၢ်ကတဲာ်ကတီၤထီၣ်ဝဲဒၣ်ကါလၢ ကတီထီၣ်ကဒါက့ၤဝဲဒၣ်ဟုသး ကက့ၤတီက့ၤဝဲအသိးဆိကမိၣ်နီၤ, လၢမုၢ်ဆါကအုန့ၣ် အကဲဝဲဒၣ် လၢမဟါကအုန့ၣ် တၢ်ကစီၣ်လူၤပိာ်ထွဲထီၣ်ခံဝံၤဟါလီၤခီန့ၣ် ပှၤသဝီဖိန့ၣ် ပျံၤတၢ်ဖုးတၢ်ဒီး တဲဝဲဒၣ်လၢက့ၤတီဟုသးလၢဆိချ့ဒီး အဝဲသ့ၣ်တဲလိာ်သးဘၣ်နမနုၤနီၤ တဟါညါအံၤန့ၣ် တဟါညါအံၤန့ၣ် တဟါညါန့ၣ် အဝဲသ့ၣ်တီထီၣ်ဝဲဒၣ် ကတဲာ်ကတီၤထီၣ်ဝဲဒၣ်ကါလံနီၤ, တၢ်မုၢ်နၤခီအဃိန့ၣ် အဖျါတရှဲဘၣ်မး အအံၤန့ၣ် မုၢ်နၤခီအဃိသတးန့ၣ် အဖျါတရှဲဘျီဒီး ဖျါကဲလီၤမးအဃိန့ၣ် အဖၢမုၢ်ကဲ အကဲတၢ်ကစီၣ် update သးဘၣ်ဃးဝဲဒၣ်လၢ ဟုသးထၢၣ် 700 လၢ သီလဲၤထးထံကၢၢ်ခိၣ်မးနီၤ, ယအဲၣ်ဒိး translate ပျးဝဲဒၣ်လၢသမူဖိသကိးဖိတစဲးတမှဲၤလီၤမး, အဃိမ့ၢ်က့ၤလံ, နာ်က့ခဲအံၤအဖၢမုၢ်န့ၣ် ပှၤဒူဖိသဝီဖိန့ၣ် အိၣ်လၢတၢ်ပျံၤတၢ်ဖုးဖီခိၣ်လီၤမ့ၢ်နီၤ, ဒီးက့ၤလံန့ၣ်မ့ၢ် ကျိကတီၢ်ဆံးဆံးဒီး အဝဲသ့ၣ်န့ၣ် အသးန့ၣ်အိၣ်လီၤကလီမး ပျံၤတၢ်မး ခီပညီခဲခဲအံၤတၢ်ဆီၣ်သနံးဖီခိၣ်န့ၣ် အဝဲဒၣ်အံၤ ကါဖးဒိၣ်နီၤ ဖျါတရှဲဘၣ် ကါဖးဒိၣ် အဃိန့ၣ်န့ၣ် အဝဲဒၣ်လၢ အပူၤကွံာ်တီခံတီၤဟီဒီး အဝဲဒၣ်ပယီၤန့ၣ် ဆ့ဆီခးဝဲဒၣ်ကျိလၢပှၤဒူဖိသဝီဖိန့ၣ် ခီဖျိအဝဲတအီၣ်ဘၣ်တၢ်ဘၣ်မ့ၢ်နီၤ တၢ် လီၤဒိ တအီၣ်ဘၣ်ဒီးကျဲတဟဲလၢၤဘၣ်ဒီး ကျဲတအီၣ်သးနီတပူၤလၢၤဘၣ် ယတအီၣ်ဘၣ်လီၤဒိဘျီဒီး ယဆိကမိၣ်ဒီးကခး ဆ့ဆီတၢ်မ့ၢ်ဒီး ဟုသးခါန့ၣ် တၢ်မ့ၢ်နီၤ ကတီဒီးတီတန့ၢ်က့ ပှၤကွၢ်ကၠူၣ်န့ၣ် ခံဖုသၢဖုဘျီဒီး ဘၣ်ပျံၤတၢ်က့မး ပှၤဒူဖိသဝီဖိန့ၣ် ကပျံၤတၢ်က့မး အဃိန့ၣ်န့ၣ် တၢ်ကစီၣ် update သးလံနီၤ ခဲခဲအံၤန့ၣ် ဟုသးန့ၣ် ပာ်စးထီၣ်က့ၤတီက့ၤလံနီၤ ကက့ၤဖျိဖဲလဲၣ်ပာ်လဲၣ်တသ့ၣ်ညါလၢၤဘၣ်. ဘၣ်ဒီးတၢ်ဂ့ၢ်ဟီဒ်န့ၣ် ခီဖျိလၢပှၤမၤတၢ်ကစီၣ်မဟါခါန့ၣ် ဖျါထီၣ်ဒုးမး ဟုသးန့ၣ်ကဲပယီၤတၢ် ပှၤဆှၢဒၣ်န့ၣ်မ့ၢ်ဒၣ် အဝဲသ့ၣ်တဲဝဲဒၣ်လၢ အဝဲသ့ၣ်တဲဝဲဒၣ်ဟဲကျဲလၢမၠၣ်ဝတံၤတပၤ ကဲဝဲဒၣ်ဒ်သိးလၢခိၣ်အနၢ် ဆှၢနီၣ်တၢ်အီၣ်လီၤမး ဆှၢနီၣ်တၢ်အီၣ်တၢ်ဘီ ဟဲသးလၢ ဟဲက့ၤလၢမၠၣ်ဝတံၤတပၤလီၤ ဟဲက့ၤလၢယိၤကီၢ်ပူၤပၤလီၤ က့ၤခီက့ၤလၢသီတထၣ်ပၤအံၤမး တၢ်ကျဲအိၣ်ဖဲန့ၣ်တဘိလီၤမး မ့မ့ၢ်လၢဃိၣ်နူာ်ခိၣ်ကျဲဒီး အဝဲသ့ၣ်ဆှၢတၢ်အီၣ်တဘူၣ်လီၤမး ဆှၢဒီးပှၤကခးလီၤမး အဃိန့ၣ် အဝဲသ့ၣ်ကျဲအိၣ်က့ၤတဘိကဲန့ၣ်လီၤမး အဃိန့ၣ်ဖျါသး စဲန့ၣ်အဃိန့ၣ် ကဲန့ၣ်လီၤမးနီၤ ဘၣ်ဃးလၢဟုသးတြၢၣ်နွံယၤန့ၣ် တၢ်က့ၤကၠီဝံၤလံမး တၢ်က့ၤကၠီဝံၤလီၢ်ခံ တၢ်ကစီၣ်ကဟဲမၤသးကဲလၢဒီး ပတဘၣ်ဒံးဘၣ်မးနီၤ အိၣ်ခိးကွၢ်ဒံး တၢ် နမ့ၢ်ကွၢ်လၢ ဖး ဒီးပှၤ ကၠီမနုၤဂၤပှၤ share ဝဲမးမးလီၤမးနီၤ အဃိန့ၣ် တၢ်ဘျုးလီၤဒီပုၢ်ဝဲၢ်ကိးဂၤဒဲး ယမံၤဂ့ၤထီၣ်က့ၤကဲနီၢ်ဆါလီၤ.